ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးဖးဖျါသုတၢ်ကစီၣ်အသီတခါ, တၢ်ကစီၣ်တခါန့ၣ် ယဟံးအီၤလၢ BBC News မ့ၢ်နီၤ, အဝဲသ့ၣ်ကွဲးဒၣ်လၢပယီၤကျိာ်ဒီး က့ၤကွဲးက့ၤအီၤလၢပှၤကညီကျိာ် ဒ်သိးဒီး ကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲ တၢ်ဂ့ၢ်လၢဟဲကဲထီၣ်သးလၢ အဝဲဒၣ်ကီၢ်ပယီၤပူၤနီၤ, ကညီကီၢ်စဲၣ်ပူၤစ့ၢ်ကီးယမ့ၢ်နီၤ, ပထံၣ်ဝဲဒၣ်လၢတၢ်လၢအရ့ဒိၣ်လၢပဝဲကညီဖိသ့ၣ်တဖၣ်ကသ့ၣ်ညါထွဲဝဲ အဝဲဒၣ်တၢ်ကစီၣ်တၢ်အိၣ်သးလၢ အဝဲဒၣ်ဟီၣ်ခိၣ်ဝဲၤဖံးခိၣ်လၢကီၢ်ပယီၤပူၤတခီန့ၣ်လီၤ. အဃိန့ၣ် တၢ်ကစီၣ်အခိၣ်တီလၢကွဲးဝဲဒၣ်န့ၣ် မ့ၢ်ဝဲဒၣ် ပကဘၣ်မၤပတုာ်ကွံာ် NUG PDF အတၢ်ဒုးတၢ်ယၤတဲာ်တဲာ်ဖျုးဖျုးအဂ့ၢ်န့ၣ် သုးခိၣ်ကျၢၢ်စံးဝဲ, ကွဲးဝဲဒၣ်ယဲန့ၣ် သုးခိၣ်ကျၢၢ်စံးဝဲ, တဂၤမ့ၢ်မ့ၢ်အီၤလၢတဲလီၤအသးနီၤ. အဃိန့ၣ်တနံၤအံၤလၢ တၢ်မၤဝဲ 78 ဝီတဝီ သုးမုၢ်ဒိၣ်အမုၢ်နံၤအဆၢကတီၢ် သုးခိၣ်ကျၢၢ်မ့ၢ်အီၤလၢတဲဝဲလၢ ပကဘၣ်ဟံးထီၣ်ဂ့ၢ်ဝီတဲာ်တဲာ်ဖျုးဖျုးလၢ NUG PDF ဒီး ကလုာ်ဒူၣ်ဖီၣ်စုကဝဲၤကရူၢ်တဖၣ်လၢအဆီၣ်ထွဲမၤစၢၤအီၤသ့ၣ်တဖၣ်အဂ့ၢ်န့ၣ် သုးခိၣ်ကျၢၢ်မ့ၢ်အီၤလၢ စံးဝဲဖဲအကတိၤလီၤတၢ်အဆၢကတီၢ်န့ၣ်လီၤ. အဝဲစံးဝဲလၢပကဘၣ်မၤပတုာ်ကွံာ် NUG ဒီကလုာ်တၢ်ဃူတၢ်ဖိးအပဒိၣ်ဒီး PDF သ့ၣ်တဖၣ် အတၢ်ဒုးတၢ်ယၤ တုၤအဟူးဂဲၤဝဲတန့ၢ်တသ့လၢအဂီၢ် အလီၢ်အိၣ်ဝဲလၢပကဘၣ်ဟံးထီၣ်ဂ့ၢ်ဝီသပှၢ်ကတၢၢ်န့ၣ်လီၤ. ဒ်သိးပမၤတၢ်ဃုထၢကန့ၢ်လၢအဆိအချ့အဂီၢ်, ထံလီၢ်ကီၢ်ပူၤတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤအဂ့ၢ်န့ၣ် အဝဲတဲဝဲဒၣ်န့ၣ်လီၤ. တၢ်လၢနမၤတၢ်ဃုထၢန့ၣ် နမၤဝံၤတၢ်မံၤတသ့ဘၣ်အဂ့ၢ်န့ၣ် အဝဲတဲအါထီၣ်ဝဲစ့ၢ်ကီးန့ၣ်လီၤ. ပသုးမုၢ်ဒိၣ်အိးထီၣ်တြဲၤလၢ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အဂီၢ် လၢကဟဲတဲသကိးတၢ်မုာ်တၢ်ခုၣ်အဂီၢ်လီၤအဂ့ၢ်န့ၣ် မ့ၢ်အီၤလၢတဲဝဲစ့ၢ်ကီးန့ၣ်လီၤ. ထံဂုၤကီၢ်ဂၤကရူၢ်ကရၢတဖၣ်စ့ၢ်ကီး ကြၢးမၤသကိးတၢ်ဒီး ပှၤလၢ democracy အတၢ်လဲၤကျဲကဂၢၢ်ကကျၢၤအဂီၢ်စ့ၢ်ကီးန့ၣ်လီၤ. တနံၤအံၤလၢတၢ်မၤဝဲ သုးမုၢ်ဒိၣ်အမုၢ်နံၤတၢ်ရဲၣ်တၢ်ကျဲၤလၢနေပြည်တော်အပူၤန့ၣ် ကလုာ်ဒူၣ်ဖီၣ်စုကဝဲၤတနီၤ, ထံရူၢ်ကီၢ်သဲးပၣ်တံၣ်တနီၤ, ဒီး စံသးယိမူတနီၤပၣ်ဃုာ်ဒီး Russia တဖၣ်ဟဲထီၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒ်တၢ်ကစီၣ်ပာ်ဖျါအသိးလီၤနီၤ, မ့ၢ်အီၤလၢထုးထီၣ်ဝဲဒၣ် အဝဲဒၣ်တၢ်ကလုၢ်တဲာ်တဲာ်ဖျုးဖျုးလၢတၢ်ကမၤပတုာ်ကွံာ် အဝဲဒၣ် NUG PDF တၢ်ဒုးတၢ်ယၤတဲာ်တဲာ်ဖျုးဖျုးမ့ၢ်နီၤ, ဒ်သိးဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် ဆီၣ်ထွဲဝဲဒၣ် NUG PDF သုတန့ၢ်လၢၤတဂ့ၤအဂီၢ်န့ၣ် အဝဲထုးထီၣ်ဝဲဒၣ်တၢ်ကလုၢ်စ့ၢ်ကီးန့ၣ်လီၤ. အဝဲပာ်ဖျါဝဲဒ်န့ၣ် ကဲတၢ်ဃုထၢနာ်က့န့ၣ် အဝဲတဲဝဲယဲနီၤ လၢထံလီၢ်ကီၢ်ပူၤ ကအိၣ်ဒီးအဝဲဒၣ်တၢ်လၢအရ့ဒိၣ် မ့ၢ်တၢ်လၢအရ့ဒိၣ်မ့ၢ်နီၤ လၢတၢ်ဃုထၢတခါအံၤအပူၤန့ၣ် သုတဘၣ်မ့ၢ်ဝဲဒၣ်လၢတၢ်မၤဝံၤတၢ်မံၤတဂ့ၤမ့ၢ်နီၤ, အတဲအါထီၣ်ဝဲ အဝဲသ့ၣ်နာ်က့အိးထီၣ်ဝဲကျဲလၢကလုာ်ဒူၣ်ဖိသ့ၣ်တဖၣ်အဂီၢ်, မ့ၢ်ကွၢ်ဒၣ်ဒီး နအိးထီၣ်ကျဲနာ်က့ အဝဲဒၣ်ကဲသိးတဲန့ၣ် ပစၢ်ပယါပယါ လဲၤဒီး လဲၤကဒီးကၤယၤကၤယၤ အဝဲဒၣ်အိးထီၣ်ကျဲနာ်က့ လၢတၢ်မုာ်တၢ်ခုၣ် လၢတၢ်နံၤတၢ်အ့နာ်က့န့ၣ် လၢတၢ်ဖီလာ်တကဲအီၤဒီး မၤသံမၤဝီတၢ်လဲၤလိာ်ပံဘျီဒီး အဝဲဒၣ်ကလုာ်ဒူၣ်ဖိ ကလဲၤထံၣ်လိာ်သးလီၤအီၤဒ်လဲၣ်နီၤ, ကလုာ်ဒူၣ်ဖိလၢအမ့ၢ်လဲၤထံၣ်လိာ်သးလီၤအီၤဒီး ကမ့ၢ်ဝဲဒၣ်ကလုာ်ဒူၣ်ဖိလၢ အအဲၣ်ဝဲဒၣ်ကျိၣ်စ့ အဲၣ်ဝဲဒၣ်လီၢ်လၤ အဲၣ်ဝဲဒၣ်စံးဘှဲယံၤ မုၢ်ကျိၤဝဲၤကွာ်သ့ၣ်တဖၣ်လီၤမ့ၢ်နီၤ, မ့မ့ၢ်လၢ ကမၤတၢ်လၢပှၤကလုာ်အဂီၢ်ဒီး ဟ့ၣ်လိာ်သးလၢပှၤကလုာ်အဂီၢ်တဲာ်တဲာ်ဖျုးဖျုး ဒီးဖှီၣ်သကိးဒ်သိး နးသကိးဒ်သိးသိးဒီး ဆိကမိၣ်လၢ တနီၤနီၤဒုးတလဲၤမ့ၢ်နီၤ, မ့မ့ၢ်လၢလီၢ်ကီၢ်ကျိၣ်လၢကျီစ့ဒီး လၢမုၢ်ကျိၤဝဲၤကွာ်တကပၤဒီးကလဲၤဝဲသပှၢ်ကတၢၢ်လီၤန့ၣ်ဒီး ပသမၢအလီၢ်တအိၣ်ဘၣ်. နာ်က့လၢတၢ် အဝဲဒၣ် တၢ်မၤလၤကပီၤဝဲဒၣ်ပယီၤသုးမုၢ်ဒိၣ် 78 တဝီ အမုၢ်နံၤန့ၣ်မ့ၢ်နီၤ တဝီကလုာ်ဒူၣ်ဖိတနီၤဒုးဟဲဝဲကွဲးဝဲဒၣ်, ဒီးထံရူၢ်ကီၢ်သဲးပၣ်တံၣ်တနီၤဒီးဟဲစ့ၢ်ကီးဝဲ, ဒီးစံသးယိမူတနီၤနာ်က့ဟဲစ့ၢ်ကီး, ဒီးအကျါပၣ်ဃုာ်ဝဲဒၣ်လၢ Russia လၢ အဝဲဒၣ်မ့ၢ်အီၤလၢဒိးသန့ၤအသးလၢအဝဲသ့ၣ်သ့ၣ်တဖၣ်န့ၣ် ဟဲစ့ၢ်ကီးအခိၣ်နၢ်သ့ၣ်တဖၣ်မ့ၢ်နီၤ, အဃိန့ၣ် ကွဲးဖျါထီၣ်ဝဲဒၣ်လၢတနံၤညါအံၤန့ၣ်လီၤ. အဃိန့ၣ် တၢ်ကစီၣ်ဒုးကမ့ၢ်ဝဲဒၣ် ပှဲၤပှဲၤလီၤ.